လံာ်ထါစံးထီၣ်ပတြၢၤ အယူၢ် 36 အဆၢဖိ 1 တုၤလၢ 12, ယွၤအခ့အပှၤစီၤဒၤဝံးအထါလၢတၢ်အခိၣ်အဂီၢ်. ပှၤတတီတလိၤအတၢ်ကမၣ်စံးလၢယသးကံၢ်ပူၤ, တၢ်ပျံၤယွၤတအိၣ်ဘၣ်လၢအမဲာ်ညါဘၣ်. အဂ့ၢ်ဒ်အံၤ, လွဲကဒံလွဲကဒါလီၤအသးလၢအမဲာ်ဒၣ်ဝဲလၢတၢ်တထံၣ်န့ၢ်, ဒီးသးဟ့အတၢ်အၢအဂ့ၢ်န့ၣ်လီၤ. အထးခိၣ်ကတိၤတၢ်န့ၣ် မ့ၢ်တၢ်အၢ, ဒီးလီတၢ်လီၤ. အိၣ်ဒီးတၢ်ကူၣ်သ့, ဒီးမၤတၢ်ဂ့ၤန့ၣ်တုၤဝဲလီၤ. ဆိကမိၣ်တၢ်အၢလၢအလီၢ်မံပူၤ, ပာ်ဆၢထၢၣ်အသးလၢကျဲတဂ့ၤဘၣ်အပူၤ, တသးဟ့ဘၣ်အတၢ်အၢဘၣ်. ယွၤဧၢ, နဘျုးနဖှိၣ်အိၣ်လၢမူခိၣ်, ဒီးနကလုၢ်တီန့ၣ် တုၤလၢမူကပိာ်လိၤန့ၣ်လီၤ. နတၢ်တီတၢ်လိၤမၤသးဒ်ကစၢ်အကစၢၢ်ကလိအသိးန့ၣ်, နစံၣ်ညီၣ်တၢ်တဖၣ်န့ၣ် မ့ၢ်တၢ်ယိာ်ပူၤဖးဒိၣ်လီၤ. ပှၤကညီ ဒီးဆၣ်ဖိကီၢ်ဖိန့ၣ် နအံးက့ၤကွၢ်က့ၤအီၤလီၤ. ယွၤဧၢ, နဘျုးနဖှိၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်ဆံးဒိၣ်လဲၣ်. ကစၢ်ဧၢ, ဒီးပှၤကညီဖိသန့ၤအသးလၢနဒံးဆ့အကဒုပူၤလီၤ. ကဘျဲးအီၤလၢနဟံၣ်အသိအချါ, ဒီးနကဒုးအီအီၤလၢနတၢ်မုၢ်လၢ်အထံကျိလီၤ. အဂ့ၢ်ဒ်အံၤ, တၢ်မူအထံထီၣ်ပၢၢ်န့ၣ် အိၣ်ဒီးနၤလီၤ. လၢနတၢ်ကပီၤအကျါန့ၣ် ပကထံၣ်ဘၣ်တၢ်ကပီၤလီၤ. မၤယံာ်ထီၣ်နဘျုးနဖှိၣ်လၢပှၤလၢအသ့ၣ်ညါနၤအဂီၢ်, ဒီးနတၢ်တီတၢ်လိၤလၢပှၤအသးလိၤအဂီၢ်န့ၣ်တက့ၢ်. တၢ်သးထီၣ်ထီအခီၣ်န့ၣ် မ်အသုတထီဒါယၤတဂ့ၤ. ဒီးပှၤတတီတလိၤအစုန့ၣ် မ်အသုတဟီထီၣ်ကွံာ်ယၤတဂ့ၤ. ဖဲန့ၣ် ပှၤမၤတၢ်အၢလီၤဃံၤလံ, ဘၣ်တၢ်တ့ၢ်လီၤကွံာ်အီၤ, ဒီးဂဲၤဆၢထၢၣ်တသ့ဘၣ်လီၤ.